ယထံၣ်လိာ်သးဒီဒူၣ်ဒံးန့ၣ်, ပှၤထံၣ်လိာ်သးအိၣ်ပီၣ်ဒံးန့ၣ်နီၤ, ပှၤလီၤဘူၣ်လၢန့ၣ်ဟီနီၤ, ဝဲတၢ်ခါယီၤရၣ်, ဝဲဒၣ်, ဃူလၢယီၤဒ့, ဝဲဒၣ်ဖးလါလၢအဝဲ, ဘဲမး, ယပယီၤလၢမၤတၢ်လဲၣ် ဖိတၢ်မ့ၢ်ချုးမးန့ၣ်, ဝဲ, ကွၢ်မံၤအူသံနီၤ ကွၢ်ထဲ, ဝဲဘီပလဲၤယဘၣ်လၢဝံၣ်ပူၤလီၤနီၤ, စဝါဒံခါနီၤ အဝဲဒုး ပတိသးလၢတီတနံၤညါလံနီၤ အဝဲမုၢ်ဘၣ်လီၤမးနီၤ, တဟါညါအံၤဒုး ဒ်သိးလၢ ပူၤလူတူၢ်တၢ်ဒုးတၢ်ဟူးတၢ်ဂဲၤဟီဒီး အဝဲ အိၣ်လီၤစှၤလံမး ဘၣ်ထီၣ်န့ၢ်လံနီၤ, အဝဲခါန့ၣ်ဒုး ပကက့ၤလၢဟံၣ်ဝါ, ပက့ၤဃုအီၣ်ဃုအီကဒါနီၤ, အဝဲယကၠီဒိၣ်ဧါ, အသူၣ်ပာ်အီၤ လဲၣ် ထံလူၤသၣ်နီၤ ထံလူၤသၣ်သ့ၣ်အိၣ်ဒီဒူၣ်အဝဲခိၣ်ဃိန့ၣ်, အဝဲတက့ၤကွၢ်လၢၤဘၣ်ဒ်န့ၣ်ဖးယံာ်လံနီၤ, မ့ၢ်သၣ်ပှၢ်သၣ်ဘီၣ်ဧါ, အဒိးဒိၣ်ဒီဒူၣ်ဆိကမိၣ်နီၤ, အဒိးဒိၣ်, ပနာ်အီၤကၠီလံတသ့ၣ်ညါ, ပနာ်အီၤကၠီလံပတသ့ၣ်ညါအံၤဘၣ်နီၤ, အဝဲခါန့ၣ်ပက့ၤက့ၤကွၢ်ကဒါနီၤ တၢ်အိၣ်သးမၤသးလဲၤခိးကွၢ်နီၤ, ကဲ ပက့ၤက့ၤဃုအီၣ်ကဒါအီၣ်တၢ်အီၣ်လၢန့ၣ်ပာ်လီၤနီၤ ယါယါအံၤဒုးပယီၤက့ၤလံ, မ့ၢ်ယကက့ၤလီၤ, ယပာ်တ့ၢ်ဖိမါဖဲလီၤ, မ့မ့ၢ်ယါယက့ၤတဂၤလီၤ, က့ၤလၢဟံၣ်ဝါတဂၤလီၤနီၤ, က့ၤဟံၣ်ဝါတဂၤလီၤ, က့ၤအိၣ်တဂၤမုာ်ကဲနီၤ, တဂၤဒီးအဝဲ, အဝဲတၢ်ကိၢ်တၢ်ဂီၤစါကဲ, အဝဲ, ပှၤမ့ၢ်ဟဲခးနီၤက့ၤဒီး ပဟဲက့ၤစံၣ်ညီလီၤ, မ်ပမ့ၢ်သံဒုး, ပှၤတသ့ၣ်ညါက့ၤဘၣ်, မ့ၢ်ဧါ, နၢအုၣ်ဝဲဖဲ, နၢအုၣ်ဖဲဝဲန့ၣ်, လီၤတံၢ်, ယမ့ၢ်နၢအုၣ်န့ၣ် ယဘၣ်တကပၢၤဖိလီၤယၤ, နကွၢ်ဆံးလီၤမး, ဒိးလၢဒံဘိနီၤ, ဒံဘိ, ဒံဘိတအိၣ်ဒီး, ဒိးလၢဒံဘိဖဲကစၢ်ဆံးလီၤ, ဒံဘိတအိၣ်ဘၣ်, ပှၤသရၣ်ဒ်မီလံ သရၣ်ဒ် သရၣ်ဒ်, မ့ၢ်မုၢ်ဧါ, မ့ၢ်, မ့ၢ်ဘၣ်ပာ်လၢထံထံၣ်ဘၣ်မၤ က့ၤလီၤန့ၣ်ဘၣ်, အလဲၤဝဲမဲာ်ကျါလိၤလဲၤဝဲန့ၣ်နီၤ, ရၣ်ဒီးမုၢ်ရၣ်, ဖးန့ၣ်နီၤ, ကဲဝဲဒုးကက့ၤလံနီၤ, ဖးက့ၤလၢအိၣ်တစဲးဖိဘၣ်လီၤလၢသူမွဲနံၤဖိနီၤ, ပှၤဘၣ်လၢမုၢ်လီၤခုညါဒုး, အိၣ်ညါယဲၢ်ဖိနီၤ, ဝဲဝဲဝဲ သရၣ်ပျံၤတၢ်လံ, ဘၣ်လဲၣ်, သရၣ်ပျံၤတၢ်လၢဒီး, ကဲ OK ပတိသးလၢတၢ်မဲာ်ညါတီၤလီၤနီၤ, ကဲ လၢသူမွဲနံၤခိၣ်လံနီၤ, လၢအံၤနီၤ ဘၣ်က့ၤခီထံနီၤ, က့ၤခီလၢကစၢ်လီၤဝဲနီၤ ပယဲထံၣ်လီၤဒၢဖဲဖဲ, ထံၣ်ယလီၤဒၢဖဲဂ့ၤ, ခဲလီၤကနၣ်, ကဲ, သရၣ်ခီလံ သရၣ်ခီလံ, က့ၤခီလံနီၤ, လၢနိအံၤကဲ, တၢ်ပက့ၤထီၣ်က့ၤကပာ် ခီတုၤ, အက့ၤလိာ်ဖျၢၣ်နီၤ, ခီလံ ခီလံ, အိၣ်တၢ်ကၢလၢဖျၢၣ်, ပှၤဟဲလီၤလၢထံဒီဒူၣ်, မၤမၤတၢ်ဖးလၢ်တီၤလီၤ, ပှၤလီၤဘူၣ်လၢန့ၣ်ဟီနီၤ, ဝဲတၢ်ခါယီၤရၣ်, ဝဲဒၣ်, ဃူလၢယီၤဒ့, ဝဲဒၣ်ဖးလၢ်လၢအဝဲ, နဒံးချံကၠီၤလၢအံၤ, ဟါ, ဖဲတၢ်ဖျၢၣ်န့ၣ်မၤတက့ၢ်, တလဲၤလီၤတဘျီဃူလ့ၣ်, တလၢလီၤဘူၣ်လံနီၤ, လၢခီလံခီလံ, ပကက့ၤဃုဝဲဒၣ်, တၢ်လူၤတၢ်လၢ်ဒီး တၢ်ဝံတၢ်ဆၢ, လူၤသၣ်နီၤ, ခိးကွၢ်ဒ်နီၤ ကအိၣ်အဂၤဒီး ယဘၣ်ဘၣ် နတဲဘူၣ်န့ၣ်လၢ်လၢ်လံနီၤ, ဘူၣ်, ခီပာ်တီလၢဟီဒီး လူၤက့ၤ တုၤလၢဟံၣ်ဝါလံနီၤ, လၢလၢကၠိနီၤ, န့ၣ်ကွၢ်ဘီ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 ဂီၤဂီၤန့ၣ်, အမ့ၢ်လီၤတံၢ်အသံးမး, က့ၤဃုအီၣ်ထံလုာ်သၣ်လံ. က့ၤခီလီၤကျဲလီၤ. က့ၤက့ၤက့ၤကျဲလံ. နမ့ၢ်က့ၤခိၣ်ကျဲမၤက့ၤ လၢယဝၤလံနီၤ ပှၤဟဲက့ၤအိၣ်အါအါဒံးဘၣ်ဝဲ, ပှၤအိၣ်ခိးကနၣ်တၢ်ဒံးနီၤ. ဟဲက့ၤနီတဂၤဒီး, ဟဲက့ၤဒိလီၤကိၢ်ဟါ တၢ်သၢဂၤ, ညါဘၣ်, နတဲမး, မဲာ်မး မဲာ်ထီၣ်လၢဒိ, မဲာ်နီၤ, မဲာ်လဲၣ်နီၤ. ဟံးနီၤ ဟံးဝါ ဟံးဝါ, ပှၤအိၣ်ဘူးနီတဂၤလၢၤဘၣ် ပှၤစံၣ်မၤကီးနီၤ. တၢ်ပူၤလူၤတူဖဲလီၤတဲ, ပူၤလူၤတူခိၣ်ဒီဖျၢၣ်ဒီး, ပူၤလူၤတူဖျၢၣ်နီၤ, ဟံးဝါဒုးအိၣ်ဖဲလီၤနီၤ. ကဲ မုၢ်ကဘၣ်လီၤ ဘၣ်တရီကဲဖိနီၤ, တဟဲနၤသ့ၣ်, လၢအံၤ ဘၣ်ပျံၤဒိၣ်ဒိၣ်ဘူၣ်ဒိၣ်ဒိၣ်ယံၤလီၤနီၤ. ကဘီယူၤမ့ၢ်တဲဘၣ်ဘၣ်မ့ၢ်ဟဲနီၤ, ဘၣ်ဖိမ့ၢ်ချ့ကဲ, မုၢ်ဘူၣ်ပၢ်တၢ်မုၢ်ကဟးထီၣ်ယၤ ပဟးကျီနးကၠိတဘူၣ်ယံၤ, က့ၤဘ့လီၤထံလူၤသၣ်တဲာ်တဲာ် ထံလူၤဒီးတဲာ်တဲာ်လီၤ, ဟဲက့ၤလီၤနဲနီၤ. တရီလၢပတ့ထီၣ်ဆီဆီလီၤနီၤ. တ့ထီၣ်ဝဲဝံၤဘၣ်ဒီး ပှၤစံးယဲလီၤနီၤ. မ့ၢ်တဝံၤ ဒံး, ပှၤစံးလီၤဝံၤတလၢာ်လံ. တၢ်လီၤ ခိၣ်သၣ်ဃံ တၢ်ရ့လၢ, က့ၤဖျိးလီၤလၢန့ၣ်, က့ၤဖျိးလီၤလၢန့ၣ်, အက့ၤဖျိးလၢန့ၣ်လီၤ. က့ၤဖျိးလၢန့ၣ် ပှၤတကျဲဒၣ်, ကီလၢက့ၤနီၤ. သ့ၣ်ဖးနီၤ, ပှၤခးကျိချံ ပှၤခးကျိချံနီၤ, လၢတၢ်ခိၣ်ဒီမး, ဖဲလဲၣ်, အီလၢန့ၣ်နီၤ, ပှၤခးဝဲဖျိးနီၤ, ပှၤခးဘၣ်တကျိနီၤ. နဖိမး နဖိ, ဟဲက့ၤအိၣ်တဂၤဒီး တၢ်လၢဟဲက့ၤအိၣ်နဂၤ, နဖိ, ဖိဖိ, ဖိမုၣ်ဖိခွါ, နဟဲက့ၤမံဟံၣ်တဂၤဒံးလၢ်, လၢပှၤဂၤမးဟဲက့ၤလၢ်, ထံမးထံ, ထံဟဲလံဧါ, ထံ, ခီမ့ၢ်ဘၣ်လၢ ဖံတကီၢ်မ့ၢ်ဟဲက့ၤမး, ဖံတကီၢ်ဟဲက့ၤဒံးဘၣ်နီၤ, ဟဲက့ၤဘၣ်, ဟဲက့ၤမး လဲၤမးလၢ, လဲၤမံလၢ, အလၢသိမွဲန့ၣ်က့ၤ, ပှၤမံလၢသိမွဲကျိနံၤဃိနီၤ, ပှၤဟဲက့ၤမံတဘူၣ်ဒံးဘၣ်နီၤ, ဘၣ်မၤလၢ ဟဲမ့ၢ်ဆံးကီးသၢ ဘၣ်နီတမံၤဘၣ် မံအဆံ, မ့ၢ်ဝဲမ့ၢ်ဝဲ, ကဲ က့ၤဃုအထုးသၣ်, မ့ၢ်ဝဲမ့ၢ်ဝဲ, ဘၣ်နီတမံၤဘၣ်. အခိၣ်ခိၣ်, ခိၣ်မ့ၢ်ဒုး, ဖျိးတက့ၢ်, ပှၤဟးကွၢ်ထိၣ်ဆီကလးဆှါတပှၢ်, ပှၤအိၣ်နီတဂၤဒံးဘၣ်အံၤ, ဟဲက့ၤအိၣ်တနီၤ, က့ၤအိၣ်လၢပူၤဒဲးပူၤဒဲးလီၤနီၤ. ဝဲ, ထံလုာ်သၣ်လီၤစဲး, ထံလုာ်သၣ် ထံလုာ်သၣ်, ပှၤဟဲက့ၤလၢၤဘၣ်အယံၤလံနီၤ, ဟါ ထံလုာ်သၣ်ဒီဒူၣ်န့ၣ်, ပှၤထံလုာ်သၣ်အိၣ်ပီၣ်န့ၣ်နီၤ, ကွၢ်အံၤ ဝဲ, ထံလုာ်သၣ်အိၣ်ဒီဒူၣ်န့ၣ်, တၢ်ဖျၢၣ်တပြံကီၢ်ညါန့ၣ်, ဟါတၢ်, တၢ်ဖျၢၣ်ဘျဲဝံနၤတဂၤညါ, ထံၣ်လိာ်သးအိၣ်ရၣ်ဒံးနီၤ. ကဲနီၤ အဝဲဒုး ယကၠီဝဲ အသူထံလူၤလိၣ်ယကနၤနီၤ, ခီမးလၢ တၢ်ဒုးကဲထီၣ်လီၤဒီး ဟဲက့ၤဘၣ်ခါန့ၣ်က့လီၤနီၤ, အဝဲလၢ ခါန့ၣ်တၢ်ဒုးဝံၤလံမးနီၤ, ထံလူၤသၣ်သဲးအိၣ်ဒီဒူၣ်ဒံး ပကဘၣ်ဘ့က့ၤကၠီကဒါနီၤ, အိၣ်ရၣ်ဒံးနီၤ ပဘ့လီၤယၤ, အိၣ်ရၣ်, ဘ့အီၤ ဘ့အီၤ, ထံလူၤသးအိၣ်ရၣ်ဒံး, ဘ့မ့ၢ်ချ့တၢ် ပဘၣ်ပျံၤဒီးပယီၤဒံးနီၤ, အဝဲကဟဲလၢကဘီအသ့ၣ်ညါဘၣ် ဘၣ်ပျံၤက့ၤဘၣ်မၤတရီယံၤနီၤ, ကွၢ်ထံလူၤသၣ်ကနၤ, ပဟဲက့ၤနၤသ့ၣ်ဒုး ဆူကၠီဆူကၠီဘူၣ်ဘူၣ် ဟဲက့ၤယဲလီၤနီၤ, ပတသ့ၣ်ညါလီၤတံၢ်ယဲဘၣ်, တၢ်ခံသၢဝဲတဲဘၣ်ပှၤဘၣ်နီၤ, မ့ၢ်ဘၣ်ညိလီၤပညိလီၤနီၤ. န့ၣ် ပှၤညီဟံၣ်ကၠီ တတိၢ်လီၤ ဖဲလဲၣ်, လၢယတၢ်ဖဲန့ၣ်န့ၣ်, ပှၤဟုန့ၣ်စိလၢ်, အဟုကၠီ, အတရၣ်ဂၤဝဲ အစိလၢ်ပျၢ်လီၤမၢ်လံနီၤ. တၢ်တနၢ်ဟူဝဲကီးလီၤ ပှၤတဲပှၤအီၣ်ဟဲက့ၤအီၣ်ဟုတၢ်, ဒီးဟုလံစိလၢ်လီၤ, နဒွဲၣ်ဘၣ်မ့ၢ်အူလဲၣ်ဝဲလဲၣ်နီၤ. လိၣ်ဘၣ် တဆိဆိဝဲဟဲဒၣ်ဝဲလၢအကတီၢ်န့ၣ်, ဝဲတလဲၤပူၤလဲၤသဒၣ်ဘၣ်ဘၣ်, မူကီးဒီဒူၣ်ဒီထၢ, ဒီဒူၣ်ဒီထၢ တလိၣ်သးဆံး ကဲ ပကဘ့ထံလူၤသၣ်ပျၢ်ဖိနီၤ, လီၤကၠိလီၤကဲ ပကဘ့အီၣ်က့ၤဒါလီၤ, က့ၤကၠီကဒါနီၤ, ဘ့အီၣ်ဘၣ်ဒ်စိနီၤ, ယံာ်လၢပှၤဟဲအီၣ်ဟုဝဲနီၤ သ့ၣ်ညါဘၣ်တဲ, ကဲ မၤလီၤဟီရၣ်, တၢ်ခါဆံး, တၢ်ဟဲဆံးတၢ်ပာ်အီၤ ဟဲက့ၤဟံးအီၤလၢလီၢ်ခံခီခီနီၤ, ဟဲက့ၤဟံးအီၤလၢလီၢ်ခံခီ, မၤမ့ၢ်ချ့ မၤမ့ၢ်ချ့, ပကဘီကဟဲမၤမ့ၢ်ချ့, နကဘီမ့ၢ်ဟဲကံဘၣ်ဝဲလဲၣ်. မၤမ့ၢ်ချ့ မၤမ့ၢ်ချ့ ကဘီယူၤကဟဲ. ကဲ ပဘၣ်ဘ့တရီယလီၤနီၤ. ဘ့ကရီ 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 ဘၣ်ခးနၤဟီ. လၢ မၤညါမုာ်အီၤခဲအံၤ အလၢန့ၣ်မုာ် အလၢတ့ၢ်ကၠီန့ၣ် တၢကျၢၤ. ဝဲဘီပလဲၤယဘၣ်လီၤဝံၣ်ပူလီၤနီၤ. တၢ်ဖျၢၣ်လီၤကိၢ်သုဂ့ၤကၠီ တကၢၢ်ဖိ ကျီဝဲသ့ၣ်ဘၣ်မၤခဲလၢာ်လီၤ. တမၤဒီးဘၣ်ညီဟဲမၤလီၤ. ညီ ပှၤခိၣ်ဖိခဲလၢာ်လၢပျံၤ ကစၢ် လီၤပျံၤရၣ်န့ၣ်နီၤ. ပျံၤရၣ်လီၤ ခိၣ်ဖိခဲလၢာ်ဘၣ်ပလီၢ်တၢ်ဂ့ၢ်တၢ် လၢလၢမၤသံလီၤနီၤ. အအီၣ်ဟုလံဝဲမၤသံလံနၤလံန့ၣ်နီၤ. မၤပလီၢ်တၢ်လၢတၢ်ခဲလၢာ်အဖီခိၣ် မ့ၢ်ထံၣ်သးလံရၣ်နီၤ. လီၤဒုး လဲၤလံအတၢ် တၢ်ဖျဲအိၣ်ယၤဝဲ တၢ်ဆိဆိဘၣ်နီၤ. အဝဲဒုးပဘ့ဒုး တဖျၢၣ်ခံဖျၢၣ်သၢဖျၢၣ်လွံၢ်ဖျၢၣ်ယဲၢ်ဖျၢၣ် ဃုဖျၢၣ်နွံဖျၢၣ်နီၤ. ပဘ့အီထံသၣ်ဒုးန့ၢ်နွံဖျၢၣ် အဝဲဘၣ်တဝံၤဒံးယဲနီၤ. အဝဲပပာ်တ့ၢ်ကဒါနီၤ အဝဲ လၢအဆံးဆံးကျါနီၤ ပသီခံသီမးပကဟဲကွၢ်ဒီးမးနီၤ. အဝဲပဟဲဘ့အီၤဝဲဒုးမၤဘၣ်အံၤဘၣ်နီၤ မၤဒီးအီၤနီၤ တၢ်ဆိဆိဘၣ်လီၤနီၤ. အဝဲဒုးခါန့ၣ်ဒုး ပကဘၣ်က့ၤတထံၣ်ဖိန့ၣ်နီၤ. ကွၢ်ကၠီဒိၣ်ကျါကက့ၤကၠီတၢ်မံၤမံၤယၤသ့ၣ်ညါဘၣ်နီၤ. တၢ်ပဘၣ်တရီဟီညါနီၤ. ဘၣ်ပျံၤယဲ နတဲနစိလၢ်လီၤမးလၢယီရၣ်နီၤ. နတဲဘၣ်စံးလံန့ၣ် ပှၤဟဲအီၣ်ဟုဒၣ်မုၢ်ဒံးနီၤ. လီၤမၤဖဲတသီခံသီအံၤလီၤန့ၣ် ဝဲဒုး ဘၣ်မၤတရီကဲဖိနီၤ. ပှၤကၠီဒိၣ်လၢန့ၣ်ဂၤနၤဖဲ အဝဲဘ့ယၤထံလူၤသၣ်လံယဲနီၤ. အဝဲဒီပုၢ်ဝဲၢ်မး တၢ်လၢတမုၢ်ဟီဒုး အဝဲ ကၠီဒိၣ်သရၣ်ဂၤဒၣ်မးနီၤ. ဆၣ်ပၠး, ဆၣ်ပၠးနၢမူခါဒၣ်, အလဲၤလံနီၤ, အဝဲတထံၣ်ဘၣ်ဟီ, အမ့ၢ်ထံၣ်ဝဲအိၣ်ဝဲလၢကၠီ, နဆီၣ်ဒံးဘိဘိ, တဟံၣ်အီၤဝဲမ့ၢ်အံၤ, နပာ်လီၤဆီၣ်ဒံးဘိယဲၢ်, ဆီဖးဖဲန့ၣ်ဘၣ်, ဆီၣ်ဖဲန့ၣ် ဟးစံၣ်လီၤဟးမၤကၠီဒီး, နတၢ်ဘ့ၣ်န့ၣ်, တမ့ၢ်တၢ် ပှၤညါတၢ်, ပှၤတၢ်ဟဲဒံးဖဲန့ၣ်, လၢယဟဲက့ၤခဲမီၤတခီခံခီလၢဟုဒံးဝဲ, ဟဲခီဟးမၤကၠီ, တၢ်ဘှံးယါ, တၢ်ဘှံးယါ, တၢ်ကုာ်, ဟဲက့ၤလၢဟံၣ်ဒီး ဘၣ်ဟဲက့ၤပျံၤသးဒံးနီၤ, တၢ်ကုာ်ထီၣ်န့ၣ် အဝဲဒ်နီၤ ပဘၣ်ကန့ၢ်ဖဲအသၣ်လီၤနီၤ, အဒိးဒုးပဘၣ်လၢၤဘၣ်, အီၣ်ဝံၤအီၣ်ဆၢလၢၤဘၣ်နီၤ, ထံၣ်လိာ်ဒိးဒုးဝံၤမးနီၢ်ကီၢ်ဒ်နီၤ, အဝဲမုၢ်ကဘၣ်ယံၤဘၣ်တရီယံၤလီၤဒုး ဘၣ်ချံလၢၤဘၣ်ဒိးဒုးနီၤ, ထံၣ်လိာ်ဒုးအိၣ်ရၣ်ဒ်နီၤ, အဝဲက့ၤကၠီဖဲအသၣ်အံၤလၢဃုလၢနွံဖျၢၣ်န့ၣ်ဘၣ်လံနီၤ. ဖဲလဲၣ်, နတၢ်လဲၣ်, အီၣ်ဟုသးသၢထၢၣ်, ကဟဲက့ၤဝံၤ, ကဟဲက့ၤဝံၤ, ကဟဲက့ၤမိၢ်ဘျုး, နကဝံၤဃီမိၢ်ဘျုးလီၤန့ၣ်, ခံထၢၣ်, ခံထၢၣ်လီၤတၢ်န့ၣ်, ခံထၢၣ်လီၤ, ခံထၢၣ်ဒီး, ဖုသးဝးထၢၣ် 10 ဘျဲၣ်ညါ, ဖဲလဲၣ်ရၤနတဲမနုၤလီၤမးလဲၣ်, ဖုသး, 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 သရၣ်က့ၤကၠီဂၤတၢ်လံနီၤ, နတၢ်လီၤရၣ်တၢ်လၢစးပၠးနမူလဲၤလဲၣ်လီၤ, သရၣ်ဟုသးလီၤမၢ်နီၤ, နတၢ်ပှၤဟဲဝဲဒၣ်ဝံၤလံနီၤ, ဟါ, ပှၤဟဲဝဲထီၣ်ဝဲဧါ, နဘုသးအိၣ်ဒံးတဘျုးထၢၣ်ဒၣ်, အိၣ်နတၢ်ခါတၢ်ခံကၠူ, တသၢထၢၣ်, အဝဲလီၤမၢ်သၢထၢၣ်, လီၤမၢ်သၢထၢၣ်, က့ၤဝဲလၢ သၢထၢၣ်ဒ်လီၤ, က့ၤကၠီက့ၤခဲလၢာ်လီၤနီၤ, ကၠီခဲလၢာ်လီၤ, က့ၤကၠီလီၤမၢ် ဘုသးဘုသး သရၣ်လၢသးဘုသးလီၤမၢ်သၢထၢၣ်ညါနီၤ, အိၣ်တီၢ်သၢထၢၣ်သးက့ၤက့ၤဝံၤအီၣ်က့ၤလီၤနီၤ, ဒီးသရၣ်ဝဲဒုးက့ၤဘျဲဝံၤဘျဲအီၣ်ယၤဝဲ, ဟါ, ဘျဲဝံၤဘျဲအီၣ်ယၤဝဲတခီညါ, ဝံၤလၢဝံၤလၢ, မ့ၢ်ဝံၤဒုး, တလီၤနီၤ, ခဲကီးမၤပ့ၢ်ဘၣ်, အံၤခွ့မံမ့ၢ်လီၤ, ဖဲပခိၣ်သၣ်ဃံဒုးပ့ၢ်ဘၣ်နီၤ, မၤမ့ၢ်ချ့မၤမ့ၢ်ချ့သရၣ်ဧၢ, သရၣ်ပံၤကျဲၤန့ၣ်, ပှၤဟဲက့ၤအိၣ်လၢပိာ်ခွါတဂၤခံဂၤလီၤနီၤ ဟံၣ်ဖျၢၣ်ဖျၢၣ်, ဟဲက့ၤအိၣ်မုၢ်ဟါလီၤဒုး ဘၣ်စံၣ်မံလီၤနီၤနီၤ, အဝဲဒုး, တၢ်ခါတၢ်ဖးကီဖးနးညါနီၤ, ကဲ ပကဆွံလီၤက့ၤ, အဝဲထံလူၤသၣ်လီၤဒ်နီၤ, အဒိးဒုးမၤတမုာ်လၢၤဘၣ်, ဒိးဒုးအိၣ်ရၣ်နီၤ, ပဆွံလီၤက့ၤဖဲသၣ်သၣ်လီၤနီၤ, ပာ်ဆိပူၤဖဲနီၤ. မ့ၢ်လၢတဲပူၤလီၤ, ဝဲနဝံတဂၤဒုး ဘျဲဝံဘျဲအီၣ်တဂၤမုၢ်နီၤလီၤ, ဟါရၤ, နဝံတဂၤဒုး ဘျဲဝံဘျဲအီၣ်လီၤ. တဂၤဒုးဘၣ်တဝံလီၤဝဲ. ကဲ ထံၣ်ညါဒုး ပကတဲာ်ကတီၤတၢ်ဝံၤလၢလံနီၤ, ပကက့ၤဃီၤကဒါလီၤနီၤ, မဟါနၤသ့ၣ် ပှၤစူၢ်လီၤနၤသ့ၣ် ကဘီယူၤခးတၢ်လၢဟံၣ်ဝါ တဖျၢၣ်ခံဖျၢၣ်ယဲနီၤ, ဟဲစူၢ်လီၤဝဲနီၤ. ခိၣ်ကံသၣ်မံနီၤ, ခိၣ်ကံသၣ်ကၢ်မံအုၣ်သံအုၣ်ဂီၤလၢကၠီအံၤ, အပှ့ၤလံဧါ. မံကနၤဒ် ခဲမုၢ်ဆ့ၣ်ဒုးဘၣ်လဲၤလၢထံဒၢလီၤ. လဲၤတလဲၤဘၣ်လၢ ကီၢ်လီၤဘၣ်, ဖံထီၣ်ကီၢ်မ့ၢ်တဲဒ် ပကလဲၤထွဲန့ၣ်, ဖံထီၣ်ကီၢ်တဲဟဲက့ၤဒ်, ဖံထီၣ်ကီၢ်အိၣ်ဒံးလီၤလၢထံကျိနံၤလီၤယၤ. အိၣ်လၢ လဲၤမ့ၢ်ထံကျိ ထံကျိအိၣ်လီၤန့ၣ် လၢဝဲန့ၣ်ဒီးလဲၣ် ယမ့ၢ်ဝံၤ ဘ့တဲ ယီၤလီၤ ဒီး ယီၤမ့ၢ်ဝံၤ မ့ၢ်ဝံၤလၢ အဝဲဒဲရၣ် ဝဲနၤဒီး အီမး တၢ်ဘူၣ်တံၢ်လံ ပှၤ ပှၤ လ့ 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 ဖိဒိၣ် လ့ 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 ပှၤအံၤဘၣ်လၢခံလၢ ပှၤဘဲနၤကီးလီၤတခါ ဘဲရၣ် ပှၤကစၢၢ်ဖိအီၤဒီး မတၢ်ဘၣ် အီၣ်ကၢ်လီၤ ပူတၢ်မံမး ပူတၢ်မံတက့ၢ် ပှၤကစၢၢ်ဖိအီၤဒီး မ့ၢ်ထံၣ်ပယီၤဘၣ်ဒီး ကိးတံၤသးအဝဲအသးမံအချံ ဘဲမး ထံပယီၤမၤတၢ်လဲၣ် ကိးတံၤသးမံချံမးန့ၣ် ကွၢ်မံအူသံနီၤ ကွၢ်ထဲ ဘၣ်ကျါ ပှၤအဆၢနီၤ မ့ၢ်ကွၢ်မ့ၢ်ထီၣ်ဝံၤလီၤ ယမ့ၢ်ဝံၤတဟဲက့ၤဃီလၢဝဲ အမ့ၢ်ဝံၤဟဲက့ၤဃီ အီၣ်လၢာ်ဒၣ် အီၣ်ပှဲၤဘၣ် အကတၢ်ကၠီယၤ ပှၤဝံၤလၢဝံၤကျါဒီး လၢထံလူ ပှၤတမၤဒ်လဲၣ်တၢ်န့ၣ်အတၢ် ပနၢ် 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 အီၣ်လၢစီ ပှၤသရၣ်ယၤ ဘဲဖးန့ၣ် အစိၤလါဒီးဟါမၢ်ဝံၤ အဟုတၢ်ဟါမၢ်ဝံၤ ဟုထၢ ကဲလၢဟံးန့ၢ်သုအသးမံအူသံနီၤနီၤ သရၣ်အီၤလံနီၤ ဘဲနီၤ ဘဲတဘၣ်ဂီၢ်ဘၣ် ယပာ်တ့ၢ်တၢ်မဲာ်ညါလၢဟံးတ့ၢ်လၢ ယတ့ၢ်မဲာ်ညါဂၤန့ၣ် ယတၢ်မံၤန့ၣ်ဖျၢၣ်န့ၣ် ယတၢ်မၤယခါ တၢ်ဖျၢၣ်န့ၣ်အဂ့ၤဒီးအဂ့ၤလၢၤဝဲလဲၣ် အူလၢ် အဂ့ၤ တအူဘၣ် တအူယၤ ကွၢ်တၢ်ဝဲန့ၣ် ဝဲခဲမဟါလ့မး ခိၣ်ကံတၢ် ဝဲ ဆိကမိၣ်လၢကျိဖးဒိၣ်ချံလီၤ မၤလၢခိၣ်ကံတၢ် မၤခိၣ်ကံတၢ် တၢ်ဘျုးနီၤ ကဲနီၤ အဝဲထံၣ်ညါဒီး ပဟဲက့ၤကဒါလံနီၤ မုၢ်ကဟါယလီၤနီၤ ဘၣ်တလ့ယလီၤ ပှၤ ဆီလိထီမံၤလံနီၤ ဝဲဒီး တနံၤအံၤထံလူၤသၣ်လံကညါနီၤ ထံလူၤသၣ်အခံဖျၢၣ်လံ ဝဲဒီး ပဟဲက့ၤဘၣ်ထံလူၤသၣ်လီၤနီၤ ဟဲက့ၤဃီဃီဘၣ်ပျံၤတၢ်ဘၣ်ယိၣ်ဃီဃီအံၤနီၤ မုၢ်ဟါဒီးက့ၤကြီတဘူၣ် ခဲကီး တၢ်ပိၢ်ထီၣ် နၢ်ကိၣ်လံဆံၣ်ဃီလီၤနီၤ ကဲ အဝဲဒီး ပတၢ်အိၣ်မူကါဒီး ပကမၤတၢ်ဖဲလီၤနီၤ ပဒိၣ်အဂုၤအဂၤဒီး ခဲဃီဒီးအိၣ်နီတမံၤနီၤ အိၣ်လၢနံၤညါအံၤဒီး ကီးမၤလၢ ယကၠီဒိၣ်ဂၤအံၤနီၤ အဝဲ စံၣ်တၢ်ဒ်လီၤနီၤ ကီးမၤလၢတၢ်ကဲထီၣ်သး ကန့ၢ်န့ၣ်တလါညါနီၤ ကန့ၢ်တလါညါလီၤဒီး အဝဲဟဲက့ၤ တၢ်ဘၣ်စၢၤဝဲဟဲက့ၤ ဟဲက့ၤမးနီၤ ဟဲက့ၤပူၤခီၣ်ပူၤခီၣ် လီၤဒီးခီၣ်ညါအဝဲစ့ယံၤကဲပူၤနီၤ ဟဲက့ၤပူၤလၢၤဘၣ်ခီတၢ်ကဲပှၢ်တၢၢ်လီၤနီၤ အဝဲဒီးခါန့ၣ်ဒီး ပဟဲက့ၤဘံအီၣ်ကဒါထံလူၤသၣ်သ့နီၤ ကဲ အဝဲဒီးမၤတၢ်ဖဲလီၤ တၢ်ဘျုးဖးဒိၣ်ကွၢ်န့ၣ်နီၤ အဝဲဒီးပတိၢ်နီၣ်သရၣ်မူလီၤလၢဆူမဲာ်ညါနီတကါလီၤနီၤ ကဲ စဝါဒီခါ ကဲ ကဲနီၤ စဝါဒီခါ